တၢ်ဘျုးလီၤ, နံၤလၢအဂ့ၤ, ပှၤကွၢ်ကျီၢ်အိၣ်တဖုန့ၣ်, ပှၤကွၢ်ကျီၢ်ကိးမုၢ်နံၤဒဲး, ဒီးတနံၤန့ၣ် ပယီၤဟဲဖီၣ်ဝဲသ့ၣ်, ပယီၤဖီၣ်ဝဲသ့ၣ်ဘျီဒီး ပယီၤကိးဂၤဝဲသ့ၣ်, ပယီၤတဲအီၤ, ကိးမုၢ်နံၤဒဲးန့ၣ် ပဝဲဒၣ်ပလူၤဃုပဒုၣ်ပဒါလီၤ. ဒ်သိးပကထံၣ်ပဒုၣ်ပဒါအဂီၢ်န့ၣ် ပဃုလီၤ. အဃိန့ၣ် ပှၤလၢပကွၢ်သ့ၣ်တဖၣ်န့ၣ် လီၤဂာ်ပဒုၣ်ပဒါခဲလၢာ်လီၤ. ပယီၤတဲဘၣ်ပှၤကွၢ်ကျီၢ်ဖိဘၣ်န့ၣ်, ပှၤကွၢ်ကျီၢ်ဖိတဖၣ်ဒီး ကွၢ်ထီၣ်က့ၤပယီၤတဖၣ်မ့ၢ်, မ့ၢ်လီၤ, ဝဲဒၣ်နာ်က့ ကိးမုၢ်နံၤဒဲး ပကွၢ်ကျီၢ်လီၤ. အဃိန့ၣ် ပမ့ၢ်ထံၣ်ပှၤမဲာ်သၣ်န့ၣ် လီၤဂာ်ကျီၢ်ခဲလၢာ်လီၤ. ဝဲတဲဆၢဝဲပယီၤတဖၣ်န့ၣ်, အဃိန့ၣ်ဒီး ယဆိကမိၣ်ဒီး ပဝဲလၢဟဲတုၤဖဲတၢ်လီၢ်တဖၣ်အံၤခဲလၢာ်ခဲဆ့န့ၣ် ပသ့ၣ်ညါလီၤ ပယီၤန့ၣ်မနုၤလဲၣ်. အဃိဒီးတနံၤညါအံၤန့ၣ် ပတၢ်ဂ့ၢ်မိၢ်ပှၢ် တၢ်ကစီၣ်တၢ်ဂ့ၢ်မိၢ်ပှၢ်န့ၣ် ပယီၤ သရၣ်ဒိၣ်ရ့ဘိတဲယၤ နတၢ်ကစီၣ်တမ့ၢ်ဒ်လဲၣ်, နတဲအီၤဒီး ပကကနၣ်ကွၢ်သုနီၤ, ပအိၣ်လၢဒဲကဝီၤပူၤ ပစံၣ်ပဃ့ ပဟဲတုၤလၢလၢနာ်က့န့ၣ် ပယီၤ, ပဝဲတနီၤနီၤန့ၣ် ပဘၣ်စံးဘျုးပယီၤ, အဃိဒီး ဟဲတုၤဘၣ်ဖဲ, ပဝဲတနီၤနီၤဒီး ပသးဟ့ပယီၤ ခီဖျိလၢ မၤအၢမၤသီဘၣ်, အဃိဒီးတနံၤညါပကမၤလိသကိးပယီၤ, သုကွၢ်ဝဲလၢ ပဝဲသရၣ်ပဆ့ၣ်နီၤဖဲတၢ်မဲာ်ညါတဖၣ်အံၤန့ၣ် ပယီၤပာ်ဂၤဂၤနၤ, ပာ်, ယကွၢ်သရၣ်ဒိၣ်ရ့ဘိမဲာ်သၣ်န့ၣ် တဘျီဘျီလီၤဂာ်ပယီၤသုးခိၣ်ဘၣ်န့ၣ်, ကဲကဲကဲတကဲကဲ, မ့ၢ်ကဲပယီၤဘျုးဟးမူကလဲၤဘၣ်ယၤန့ၣ် ပှၤကိးလၢအဘၣ်အဘၣ်, ကဲလၢသုဝဲကျါမး ပယီၤအိၣ်ဂၤဂၤ ယစံးသရၣ်ဒိၣ်ရ့ဘိ နတၢ်အိၣ်ဖှိၣ်ဖိပယီၤဧါ တဲဝဲတအိၣ်ဘၣ်. ဒ်လဲၣ်ဂ့ၤန့ၣ် တနံၤညါတၢ်တယၢ်ဒီး တဲသုဟီဒ်န့ၣ်, ပဝဲလၢဆ့ၣ်နီၤလၢတၢ်မဲာ်ညါဘၣ်ပယီၤပာ်ကရီလီၤ. သရၣ်ဒိၣ်ရ့ဘိ နတၢ်အိၣ်ဖှိၣ်ဖိန့ၣ် ကွၢ်ထံကွၢ်ဆးက့ၤမ့ၢ်လီၤတံၢ်နီၤ, ဘၣ်သ့ၣ်သ့ၣ်ပယီၤကအိၣ်ခူသူၣ်တဘျုးဂၤညါ လၢနတသ့ၣ်ညါဘၣ်န့ၣ်, ဘၣ်သ့ၣ်သ့ၣ်န့ၣ် မူဒိၣ်နာ်က့မ့ၢ်ပယီၤတဲတဘၣ်ဘၣ်. ဘၣ်မနုၤဃိ ယဃုထၢတၢ်ကစီၣ်တယုၢ်လဲၣ်န့ၣ်, မ့ၢ်တဲတၢ်ကတိၤလၢအီၤဒ်န့ၣ်မၤသး ယဘိးသးတဲဆါပယီၤက့ၤ, နာ်က့ဒီး ယတတဲဆါဘၣ်, လၢကလုာ်က့ၤဝီၤ, ယကတဲတၢ်လၢအမ့ၢ်အတီလၢလံာ်စီဆှံပူၤ, တၢ်လၢပကိးပယီၤန့ၣ်, နီၢ်နီၢ်န့ၣ်, တမ့ၢ်အကလုာ်, ပှၤတကလုာ်အံၤအမံၤပယီၤဘၣ်, ပှၤတကလုာ်အံၤအမံၤန့ၣ် ဘၣ်တၢ်ကိးလၢ ပမၤ, Brahma, နီၢ်နီၢ်တဘၣ်ဃးဒီးပယီၤနီၤ, Brahma န့ၣ် Brahma အဝဲသ့ၣ်ကိးလီၤသး, ပမၤ, နပှၤကညီကလုာ်ဘိၣ်ပၢ်ဖံဖုတဖၣ် လဲၤယုၢ်န့ၢ်ဝဲတဖုမံၤလဲၤကိးလၢ ပယီၤန့ၣ်, တၢ်ဂ့ၢ်မနုၤလဲၣ်န့ၣ်, ပှၤခိၣ်ပှၤနၢ်တဂၤတဲတၢ်တဘျီခံဘျီ ယတပာ်သူၣ်ဘၣ်လၢခံ ယက့ၤဆိကမိၣ်က့ၤ, တၢ်လၢပပှၤကညီတကလုာ် ကိးဝဲပယီၤစံးတၢ်န့ၣ်, တမ့ၢ်လၢပှၤတကလုာ် ပမၤန့ၣ်မ့ၢ်ပယီၤအဃိတမ့ၢ်ဘၣ်, ပှၤတဖုလၢအမ့ၢ်ဝဲဒၣ် ပှၤအယီၤလီၤ. တၢ်လၢအယီၤန့ၣ်, မ့ၢ်ခဲခဲဒုး တၢ်အယီၤန့ၣ်, ခ့စါမး, တၢ်အယီၤ, အယီၤန့ၣ် ပကိးလၢ artificial တၢ်အယီၤအဘျၣ်, AI ခဲန့ၣ် AI န artificial intelligence, ပှၤတၢ်ကူၣ်ဘၣ်ကူၣ်သ့တၢ်သ့ၣ်ညါနၢ်ပၢၢ်လၢအယီၤဘၣ်န့ၣ် ပသူအီၤ, မ့မံၤမံၤန့ၣ် မၤဒီး AI ခါန့ၣ် မ့ၢ်လိၣ်ဘၣ်မံၤမံၤမၤဒီး AI, ဃုလံာ်စီဆှံဆၢမ့ၢ်တဘၣ် မၢ AI ဃု, ပလိၣ်ဘၣ်ဝဲဒၣ် AI နီၤ တၢ်အယီၤအဘျၣ်အါမးလၢ အဃိဒီး ပဝဲဒၣ်လၢအမဲရကၤတၢ်အိၣ်ဖှိၣ်ပူၤအံၤန့ၣ် ပှၤခရံာ်ဖိအယီၤန့ၣ် အိၣ်ဧါ. ဘၣ်သ့ၣ်သ့ၣ်ကအိၣ်ကြီနီၤ. အဃိန့ၣ် ပှၤဆ့ၣ်နီၤလၢတၢ်မဲာ်ညါအံၤန့ၣ် ပယီၤပာ်ယၤ အါတက့ၢ်န့ၣ် သရၣ်သမါန့ၣ်ကဲပယီၤဧါနီၤ. ယမ့ၢ်ဟးန့ၣ် တၢ်တဘၣ်ယၤတမုာ်ဘၣ်. ဘၣ်လဲၣ်န့ၣ် ယဘၣ်ကဲထီၣ်အယီၤ, ဘၣ်ဆဲးသရၣ်သး, ဘၣ်မၤသး ယံာ်ယံာ်ကံကံ, မ့ၢ်အိၣ်လၢဟံၣ်အီၤဒုး ကွၢ်ဖဲကအိၣ် ကွၢ်ဖဲကတဲ တဲဒၣ်န့ၣ် ယပှၤကၠိဖိဘၣ်ကွၢ်ဖဲကတဲန့ၣ်, ဘျီတခီန့ၣ်န့ၣ်, တၢ်ဝဲန့ၣ် ယတၢ်မ့ၢ်လၢ တုၤလၢယဟးလၢပှၤကျါဘျီ ပှၤကွၢ်ဝဲ သရၣ်တဂၤအံၤ နကဲထီၣ်ပယီၤလံဧါ, ဆဲးပယီၤလိာ်သး, ဘၣ်မနုၤလၢပမိၢ်ပၢ်ဖံဖုကိးယုၢ်န့ၢ်ပှၤတကလုာ်မံၤလၢပယီၤလဲၣ်န့ၣ်, ဖဲ ပမိၢ်ပပၢ်ဖံဖု အစိၤစိၤလၢညါန့ၣ်, Brahmin န့ၣ် ဟဲနုာ်လီၤ Brahmin ဟဲနုာ်လီၤဘျီဒုန့ၣ် အဝဲဒုးကဲထီၣ်ပှၤကလုာ်သ့ၣ်တဖၣ်န့ၣ်လၢ အကလုာ်ဒီး ခီပညီန့ၣ် ကလုာ်န့ၣ် ယီနီလိာ်သး ပကိးလၢ သွေးနှောစနစ် ခီပညီန့ၣ် သွံၣ်သ့ၣ်တဖၣ် ကျဲကျီလိာ်သးအဃိဒီး ပှၤတဂၤအံၤ နကွၢ်နကတဲလၢ Brahmin တမ့ၢ်လၢၤ နကတဲလၢကယ့ၤတမ့ၢ်လၢၤ နကတဲလၢ တလၢၤတမ့ၢ်လၢၤ တမ့ၢ်လၢၤဘၣ် ကဲထီၣ်အံၤမတၤဒ်လဲၣ် ပှၤတသ့ၣ်ညါဘၣ်. အဃိန့ၣ် မိၢ်ပၢ်ဖံဖုန့ၣ် အဝဲယုၢ်န့ၢ်ဝဲပှၤတကလုာ်အံၤ အမံၤန့ၣ် ပှၤလၢကျဲကျီဒီးဝဲယၤဒုဒီး တမ့ၢ်လၢၤ နကိးလၢ Brahmin တသ့လၢၤ Karen တသ့လၢၤ ဝဲတလၢၤတသ့လၢၤဘၣ်န့ၣ် မ့ၢ်ဒၣ်ပှၤအယီၤလီၤ. ခီပညီမ့ၢ်ကိးလၢပယီၤကျိာ် လူတူၢ်လူယီၤ ပှၤအဘျၣ် အယီၤအဘျၣ် တမ့ၢ်ပှၤနီၢ်နီၢ်ဘၣ်. အဃိန့ၣ်န့ၣ် နမ့ၢ်က့ၤကွၢ်လၢ အဝဲ encyclopedia အပူၤလံာ်တၢ်ကွဲးနီၣ်ပူၤန့ၣ် ကီၢ်ပယီၤန့ၣ် ပှၤ 25% န့ၣ် ပှၤလၢအိၣ်မူလၢကီၢ်ပယီၤပူၤန့ၣ် မ့ၢ်ဝဲဒၣ်ကလုာ်ဒူၣ်သ့ၣ်တဖၣ်, မ့ၢ်တဲမး ကညီ တလၢၤ ယိၤဒိၣ် ကဆ့ဆ့သ့ၣ်တဖၣ်, ပှၤ 75% န့ၣ် တၢ်ကိးအီၤလၢ ပယီၤလီၤ, Burmese. နာ်က့ဒီးပာ်ဖျါဝဲ ပှၤ 75% လၢအကဲဝဲဒၣ် Brahmin စ့စ့လၢမ့ၢ်ပှၤတကလုာ်န့ၣ် အိၣ်ဝဲဒၣ် 25% လီၤ. 25%. မ့မ့ၢ်ပှၤမျးကယၤ 50 န့ၣ် ပာ်ဖျါလၢမ့ၢ်ဝဲဒၣ်ထဲ ပကတဲတ့ၢ်မးလၢပှၤအယီၤသ့ၣ်တဖၣ်လီၤ. ကိးလၢပယီၤ နလဲၤသံကွၢ်ဘၣ် နၤနကဲမနုၤကလုာ်လဲၣ်န့ၣ် အဝဲကတဲလိာ်သးလီၤ. ယကဆ့မ့ၢ်က့ၤ တလၢၤမ့ၢ်က့ၤ Brahmin မ့ၢ်က့ၤ အဝဲကဲဝဲပှၤအယီၤအဃိန့ၣ် ပှၤ 50% လၢအအိၣ်လၢကီၢ်ပယီၤတဘ့ၣ်ပူၤန့ၣ် မ့ၢ်ဝဲဒၣ်ပှၤလၢ mix ကိးလၢဝဲဒၣ် mix သွေးနှော ဒီးမ့ၢ်ပှၤအယီၤသ့ၣ်တဖၣ်အဃိဒီး ပှၤကညီန့ၣ် ယုၢ်ဝဲပှၤတကလုာ်မံၤလၢပယီၤစံးတၢ်န့ၣ် မ့ၢ်ပှၤ တူၢ်ယီၤပှၤအဘျၣ်သ့ၣ်တဖၣ်. အဃိဒီးမုၢ်မဆါတနံၤညါအံၤန့ၣ် သရၣ်အဘျၣ်အိၣ်ဝဲ, သရၣ်လၢအယီၤအိၣ်ဝဲ, သရၣ်လၢအကဲ artificial တၢ်တမ့ၢ်တၢ်နီၢ်နီၢ်ဘၣ်အိၣ်ဝဲ. ဒ်သိးယတဲယနီၢ်ကစၢ်ဒၣ်ယဲတဘျီတခီၣ် ယဘၣ်မၤလီၤပယီၤယသးတဘျီတဘျီ. ဒ်န့ၣ်အသိးပှၤခရံာ်ဖိ, ပှၤခရံာ်ဖိ ဝဲလၢဒိးကိးလီၤသးခရံာ်ဖိ ပကစၢ်ခရံာ်ခံ, နဒီးပမ့ၢ်ခရံာ်အယီၤလီၤ. ပမ့ၢ်ခရံာ်ဖိသ့ၣ်တဖၣ်လၢ အဝဲတမ့ၢ်တၢ်နီၢ်နီၢ်ဒ်ခရံာ်ဖိအသိးဘၣ်န့ၣ် မ့ၢ်စ့ၢ်ကီးဝဲဒၣ်န့ၣ်လီၤ. ဒ်လံာ်စီဆှံတဲဝဲအသိးလီၤ. ပဝဲနၤယၤမ်ပသုတမ့ၢ်, ပသုတလီၤဂာ်ပယီၤတဂ့ၤ. ပယီၤန့ၣ်တဂ့ၤဘၣ်. ပယီၤန့ၣ်မ့ၢ်ပှၤအၢပှၤသီ ပှၤတဂ့ၤ ပှၤတဝါ ပှၤမုၣ်ကီၤလံၢ်အပှၤလီၤ. သုတူၢ်လိာ်သ့ဧါ. ကတိၤဒိခိၣ် 26, ဆၢဖိ 24, 26 တုၤ 26 န့ၣ် မုၢ်ကီးဖးဖျါလီၤလံ. ပှၤလၢအသးဟ့တၢ်န့ၣ်လီတၢ်လၢအပျုၢ်လီၤ. တၢ်လၢပှၤပယီၤဖိန့ၣ် ဟးလီဆါ, ပှၤပယီၤဖိန့ၣ်လီဆါ, ပှၤအယီၤန့ၣ် ဟးလီဆါသးဟ့တၢ်, ဒီးပာ်ဖှိၣ်လီတၢ်လၢအသးကံၢ်ပူၤလီၤ. အသးကံၢ်ပူၤန့ၣ် တၢ်ဆိကမိၣ်ဆိကမးန့ၣ် ထဲတၢ်လီတၢ်ဝ့ၤ, တၢ်တဂ့ၤတၢ်ဝါတအိၣ်ဘၣ်. တုၤအကတိၤတၢ်မုာ်မုာ်ဒီးနာ်အီၤတဂ့ၤ. အတဲဒၣ်လၢကီၢ်ပယီၤပူၤန့ၣ် ပှၤကညီခွါန့ၣ် ဃ့အဲၣ်ပှၤကညီမုၣ်တန့ၢ်ဘၣ်. ပယီၤမ့ၢ်ဃ့အဲၣ်န့ၣ်န့ၢ်, ဘၣ်မနုၤလဲၣ်န့ၣ် ကညီခွါကတိၤတၢ်တသ့ဘၣ်. ပယီၤန့ၣ် ကတိၤတၢ်တထံၣ်န့ၣ် ကနၣ်မုာ်မး ဒီးက့ၣ်ဒီးကူဒီးမနုၤ, အဃိန့ၣ် ကတိၤတၢ်မုာ်မး, တၢ်လၢပှၤအယီၤန့ၣ် ကတိၤတၢ်မုာ်မး. နာ်အီၤတဂ့ၤ. အဂ့ၢ်ဒ်အံၤ, တၢ်သးဘၣ်အၢနွံမံၤအိၣ်လၢအသးကံၢ်ပူၤလီၤ. တၢ်သးဘၣ်အၢနွံမံၤ, ဝဲပတဲလၢတခွဲကနၣ်နွံဘ့ၣ်, အိၣ်လၢအသးကံၢ်ပူၤ, ပမိၢ်ပပၢ်ဖံဖုလၢညါတဲတ့ၢ်ပှၤ, လံာ်စီဆှံတဲပှၤလၢအယီၤန့ၣ် တၢ်သးဘၣ်အိၣ်လၢအသးကံၢ်ပူၤနွံမံၤလီၤ. လီဒၣ်န့ၣ်ကျၢၢ်ဘၢတၢ် သးဟ့ ဘၣ်ဆၣ်ဒီးအတၢ်အၢကအိၣ်ဖျါထီၣ်လၢတၢ်အိၣ်ဖှိၣ်ဖးဒိၣ်အမဲာ်ညါလီၤ. ခီပညီန့ၣ်န့ၣ် အတၢ်လီတၢ်ဝ့ၤတၢ်မနုၤမတၤန့ၣ်န့ၣ် မုၢ်တနံၤန့ၣ် ကအိၣ်ဖျါထီၣ်လၢတၢ်အိၣ်ဖှိၣ်အမဲာ်ညါလီၤ. ပအိၣ်မူဘၣ်လၢတၢ်အယိာ်, ပအိၣ်မူဘၣ်လၢတၢ်အၢတၢ်သီသ့ၣ်တဖၣ်, ပဘၣ်လဲၤခီဖျိအီၤ, ပဘၣ်ကွၢ်ဆၢၣ်မဲာ်အီၤ, ပပှၤကလုာ်ဘၣ်တူၢ်ဘၣ်ဝဲဒၣ်ပှၤအယိာ်အဘျၣ်သ့ၣ်တဖၣ်, ယတတဲလၢ ပမၤကလုာ် မ့ၢ်ပှၤအၢဘၣ်, ယကတဲလၢပှၤအယိာ်သ့ၣ်တဖၣ်, ပှၤအဘျၣ်သ့ၣ်တဖၣ် ပှၤလၢကတိၤတၢ်လၢအမုာ်မး, ပှၤဖိတၢ်သူၣ်က့သးက့သ့ၣ်တဖၣ်လၢအပူၤသ့ၣ်တဖၣ်, ပှၤလၢအသးဘၣ်အၢအိၣ်နွံမံၤလၢအပူၤသ့ၣ်တဖၣ်န့ၣ်န့ၣ်, ပှၤသ့ၣ်တဖၣ်အဃိန့ၣ် ပန့ၣ် မုၢ်မဆါတနံၤညါဟီၣ်ခိၣ်, ဒီးပဘၣ်လဲၤခီဖျိဘၣ်အိၣ်မူဘၣ်တူၢ်ဘၣ် ပှၤသ့ၣ်တဖၣ်အံၤ အတၢ်အၢ အတၢ်နး အတၢ်မၤဆူးမၤဆါသ့ၣ်တဖၣ်န့ၣ်လီၤ. ပှၤလၢအမ့ၢ်ပယီၤန့ၣ် မ့ၢ်တဲပှၤလၢအအိၣ်ဒီးတၢ်သး တတီတလိၤတၢ်သးအဘျၣ်သ့ၣ်တဖၣ်လၢအအိၣ်လၢအပူၤသ့ၣ်တဖၣ်န့ၣ်, တၢ်တၢတမံၤန့ၣ် မ့ၢ်ပှၤသးဟ့တၢ်လီၤ. စီၤစံးမ့ၢ်ပှၤသးဟ့တၢ်လီၤ. ကတိၤဒိ 25 အဆၢဖိ 17 န့ၣ် တဲဝဲဒ်လဲၣ်န့ၣ်, အဝဲ သုးကွံာ်နခီၣ်လၢပှၤလၢနဃၢၤအဟံၣ်တက့ၢ်. အသးကဘှံးဘၣ်ဖုးလၢနၤဒီးသးဟ့နၤလီၤ. တၢ်လၢပှၤအတူၢ်အယီၤ ပှၤလၢတမ့ၢ်တၢ်နီၢ်အသ့ဘၣ်န့ၣ်, မ့ၢ်ပှၤသ့ၣ်တဖၣ်လၢလၢပှဲၤဒီး တၢ်သးဟ့သ့ၣ်တဖၣ်အိၣ်ဝဲလၢအပူၤ အါမး လၢပဘၣ်ဟးဆှဲးအီၤ ပဘၣ်သုးပခီၣ်လၢပဘၣ်ဟးသဒၣ်ကွံာ်အီၤန့ၣ်လီၤ. တၢ်ခံမံၤတမံၤ hypocrite ကလီၤပူၤဒီး hypocrite န့ၣ် မ့ၢ်ပှၤလၢ ပာ်မၤသးလီၤ. တၢ်အယီၤန့ၣ် တၢ်လၢအယီၤန့ၣ် မ့ၢ်ပှၤလၢပာ်မၤသးလီၤ. ကစၢ်ခရံာ်ဟဲလၢဟီၣ်ခိၣ် အဒုၣ်အဒါန့ၣ်မ့ၢ်ဒၣ် ပယီၤလီၤ. အဒုၣ်အဒါန့ၣ်မ့ၢ်ဒၣ်ပှၤလၢပာ်မၤသးသ့ၣ်တဖၣ်. ကစၢ်ခရံာ်အဒုၣ်အဒါန့ၣ်မ့ၢ်ဝဲဒၣ်ပှၤ hypocrite, မ့ၢ်လၢမ့ၢ်ဝဲဒၣ်ပှၤဖၤရံၤၡဲ, ပှၤစၤဒူၤကဲ, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်, လၢအတၢ်အိၣ်ဖျါန့ၣ်ဖျါလီၤဂာ်ဒ်နီၤ, တၢ်ဖီဝါကစၢ်, တၢ်ဝါဝါ, နာ်က့လၢအပူၤအီၤဒ်န့ၣ် ထဲတၢ်အၢတၢ်သီတၢ် ဂုာ်သ့ၣ်ဒးဘီ တၢ်နၢအုၣ်တၢ်နၢပူၤ အိၣ်လၢအပူၤသ့ၣ်တဖၣ်လီၤ. မးသဲ 23 ဆၢဖိ 27, 28 န့ၣ် ကစၢ်ခရံာ်တဲဒ်လဲၣ်န့ၣ် ပှၤကွဲးလံာ်ဒီးပှၤဖၤရံၤၡဲ ပှၤလီတၢ်ဖိသ့ၣ်ဧၢ, သုဘၣ်အဖှီၣ်လီၤ. အဂ့ၢ်ဒ်အံၤ, သုလီၤဂာ်တၢ်သွၣ်ခိၣ်လၢအဖှူဝါသးအသိးလီၤ. အချၢအလိၤန့ၣ်ဖျါဝဲဒ်အဃံလၤလီၤ. မ့မ့ၢ်အပူၤန့ၣ် ပှဲၤဝဲဒီးပှၤသံအဃံအကွဲ, ဒီးကယဲၢ်တၢ်တကဆှီဘၣ်ခဲလၢာ်လီၤ. ဒ်န့ၣ်အသိးသုဝဲဒၣ်အံၤ, သုမၤတီသုသးလၢခိ လၢပှၤကညီအမဲာ်ညါလီၤ. မ့မ့ၢ်လၢညါတခီန့ၣ် သုပှဲၤဒီးတၢ်လီၢ်တၢ်ဝံၤဒီးတၢ်တတီတလိၤဘၣ်လီၤ. အဝဲအံၤ ပဘၣ်အိၣ်မူလၢမုၢ်မဆါတနံၤညါအံၤ လၢပဘၣ်လဲၤခီဖျိပဝဲ တၢ်လၢတမ့ၢ်တၢ်သ့ၣ်တဖၣ် တၢ်သိၣ်လိ ပဆိကမိၣ်လၢမ့ၢ်တၢ်မ့ၢ်တၢ်တီနာ်က့ဒီး တမ့ၢ်တၢ်မ့ၢ်တၢ်တီဘၣ်. Successful ပဟဲအိၣ်မူလၢထံကီၢ် တၢ် အောင်မြင် တၢ်မၤနၢၤ successful life, successful business ပနၢ်ဟူဘၣ်တလီၢ်လီၢ်လီၤ. တၢ်ကစီၣ်သ့ၣ်တဖၣ်အိၣ်ဝဲအါမးလၢမုၢ်မဆါန့ၣ် ပကိးလၢ prosperity theology တၢ်သ့ၣ်ညါယွၤဂ့ၢ်ထူဂ့ၢ်ယွၤကျိၤလၢအဟ့ၣ်နၤတၢ်ထူးတၢ်တီၤ, တၢ်ဟ့ၣ်နၤတၢ်ထူးတၢ်တီၤ. လံာ်စီဆှံတၢ်ကစီၣ်သ့ၣ်တဖၣ်အါမးလၢမုၢ်မဆါတနံၤညါအံၤလၢ သိၣ်လိ ပဝဲဒၣ်ခရံာ်ဖိသ့ၣ်တဖၣ်လၢ ပတလိၣ်တူၢ်လိာ်တၢ်နးတၢ်ဖှီၣ်လၢၤဘၣ်. လံာ်စီဆှံအါမးလၢသိၣ်လိတၢ်အိၣ်ဖှိၣ်သ့ၣ်တဖၣ်လၢတၢ်အိၣ်ဖှိၣ်လၢ တလိၣ်ယိးထူၣ်စုညါလၢၤဘၣ်. လံာ်စီဆှံအါမးသိၣ်လိတၢ်အိၣ်ဖှိၣ်ပဝဲနၤယၤသ့ၣ်တဖၣ်လၢ တၢ်အယိာ်အဘျၣ်သ့ၣ်တဖၣ်လၢ ပမ့ၢ်နာ်ယွၤဒီး တၢ်ဆူးတၢ်ဆါတအီၣ်ဘၣ်လၢၤပှၤလၢၤဘၣ်. ပမ့ၢ်နာ်ကစၢ်ယွၤဒီး ပကထူးထီၣ်တီၤထီၣ်လီၤ. ပမ့ၢ်နာ်ကစၢ်ယွၤဒီး ပကအိၣ်ဘၣ်မူအိၣ်ဘၣ်ခုၣ် ပကအိၣ်ဘၣ်လီၢ်လၢာ်မုာ်လီၤ. မ့ၢ်လီၤ. ယွၤအတၢ်ဆိၣ်ဂ့ၤဒုးအိၣ်လၢပဘၣ်ဆၣ်သနာ်က့ဒီး ကစၢ်ခရံာ်တဲလၢဟီၣ်ခိၣ်သုကဘၣ်ဖှီၣ်လီၤ ဘၣ်ဆၣ်ပာ်သုသးကိၢ်ချ့. အဃိသတးဒီး မုၢ်မဆါတနံၤညါအံၤ ကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် လၢပနၢ်ဟူအီၤန့ၣ် မ့ၢ်ဒၣ် hypocrites သ့ၣ်တဖၣ်အိၣ်ဝဲအါမးလၢပဘၣ်သ့ပဲာ်ဖးနီၤဖးအီၤ. ကစၢ်ယွၤကလုၢ်ကထါ လၢတၢ်စံၣ်တဲၤတဲအီၤလၢမ့ၢ်တၢ် တမ့ၢ်တၢ်ဟဲခီဖျိလၢကစၢ်ယွၤနီၢ်နီၢ်ဘၣ်လၢ ကထုးဖးဝံၤပဝဲဒီးယွၤဒီး အိၣ်ဝဲအါမးန့ၣ်လီၤ. လံာ်လူၤကၣ် 18 ဆၢဖိ 11, 12. လူၤကၣ် 18 ဆၢဖိ 11, 12. ပှၤဖၤရံၤၡဲတဂၤဆၢထၢၣ်ဒီးဘါထုကဖၣ်ဝဲလၢအသးဒ်အံၤ, ယွၤဧၢ, ယစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, ယတဒ်သိးဘၣ်ဒီးပှၤဂၤဘၣ်. ပှၤဂုာ်ဆူၣ်ပျိဆူၣ်တၢ်, ပှၤတတီတလိၤဘၣ်, ပှၤအဲၣ်ဘၢၣ်တၢ်, ပှၤဃ့သွဲတဂၤအံၤဒၣ်လဲာ်ဘၣ်လီၤ. 7 နံၤအတီၢ်ပူၤ ယဒုၣ်တၢ်အီၣ် တၢ်အီၣ်ခံနံၤလီၤ. ဖဲဒၣ်ယန့ၢ်တၢ်ခဲလၢာ်ဒီး အဘျၢၣ် 10 ယမၤဘူၣ်တဘျၢၣ်လီၤ. အိၣ်အါမးလီၤ. ယၤယမ့ၢ်ပှၤဂ့ၤလီၤ. ယၤယမ့ၢ်ပှၤလၢအတီလိၤလီၤ ကစၢ်ဧၢ. ယအိၣ်ဒီးယတၢ်ပာ်စီဆှံတၢ်အါမးလီၤ. လၢယအိၣ်သူမှဲခံန့ၣ် ယတိၢ်ဒီးသရၣ်တဂၤယဲၢ်န့ၣ်, သရၣ်တဂၤန့ၣ်န့ၣ် မ့ၢ်သရၣ်လၢ ယကတဲမးလၢ ယတတဲနီတမံၤဘၣ်. ဒီးမ့ၢ်သရၣ်လၢယပာ်လံာ်ပာ်ကဲအီၤဘၣ်မနုၤလဲၣ် အဝဲပာ်စီဆှံတၢ်န့ၣ်, ပာ်စီဆှံတၢ် ဒုၣ်တၢ်အီၣ်ဘါထုကဖၣ်ထီဘိ, ဒီးယကွၢ်ဒုးဒီးမၤဝဲန့ၢ်ဒီးဂ့ၤလီၤ, ယမၤတန့ၢ်ဘၣ်. ဒီးတကးဘၣ်န့ၣ် အဝဲမ့ၢ်ဆိးက့န့ၣ် အဝဲရီကသံၣ်ဘၣ်နီၤ, အဝဲရီကသံၣ်ဘၣ်ဘျီဒုးဒီး အဝဲဘါထုကဖၣ်, မ့ၢ်ဆိးက့ဒီးဘါထုကဖၣ်လီၤ. ဒီးတၢ်ဘျါနီၤတဘျီဘျီ တဘျါတဘျီဘျီ ဒုးသ့ၣ်ညါဘၣ်. တဘျီန့ၣ်န့ၣ် အဝဲလဲၤထီၣ်က့ၤလံာ်စီဆှံကၠိ, အဆှၢအီၤလၢလံာ်စီဆှံကၠိလဲၤထီၣ်, တၢ်ကီတၢ်ခဲဘၣ်သရၣ်န့ၣ်, သရၣ်ပၢ်ဆှၢကိးယၤဖိတဲ, သရၣ်ဧၢ, ပမၤတပ့ၢ်ဘၣ် နပှၤတဂၤအံၤဘၣ်လီၤ. ဆိးက့နမၢအီကသံၣ်တအီဘၣ် မၤတပ့ၢ်ဘၣ် နမၢလဲၤတၢ်ဘၣ် ယကသံ, တၢ်ဘါထုကဖၣ်တခါလီၤ. တဲအီၤဒီး လၢခံဒီးယတဲတၢ်ဒီး ဒီးအီၤဒီး လၢခံကအီဝဲကသံၣ်ဧါဒီး စှၤကတၢၢ်ဒီး အီဝဲပာ်ရၤယၤတၢ် တၢ်ကိၢ်ထီၣ်အံၤဒီး ဘါထုကဖၣ်လဲၤလိာ် ဒီး တၢ်အိၣ်ဝဲအါမးလီၤ. မုၢ်မဆါတနံၤညါအံၤ ပှၤလၢဒုၣ်တၢ်အီၣ်တၢ်အီ ကျဲးစၢးသပှၢ်ပှၢ်လီၤ. ဒီးယတဲမုၢ်ဂီၤ တုၤလၢပှၤတဂၤလၢ အိၣ်မူဝဲကျဲးစၢးဝဲသပှၢ်ပှၢ်ဒ်န့ၣ်သ့ၣ်တဖၣ်န့ၣ် ယတကြၢးဒီးပှၤတတီတလိၤဘၣ်. ယမ့ၢ်ပှၤတီပှၤလိၤသ့ၣ်တဖၣ်လီၤ. အဃိဝဲမ့ၢ်ဝဲဒၣ် တၢ်အယီၤအဘျါသ့ၣ်တဖၣ်လၢပစိၤလၢမုၢ်မဆါတနံၤညါ ကအိၣ်ဝဲအါမးလၢပကဘၣ်လဲၤခီဖျိဝဲ, ကအိၣ်လၢပပူၤ ကအိၣ်လၢပတၢ်အိၣ် ကအိၣ်လၢပခိၣ်ပဃၢၤ, ဒီးတၢ်ကစီၣ်သ့ၣ်တဖၣ်, ယွၤအတၢ်ကစီၣ်သ့ၣ်တဖၣ်လၢတၢ်ကဒုးနၢ်ဟူပှၤ ကအိၣ်ဝဲအါမးလီၤ. တၢ်သၢမံၤတမံၤ တၢ်လၢပယီၤန့ၣ် မ့ၢ်ပှၤဟုၣ်တၢ်လီၤ. Stealer, stealer, ပှၤဟုၣ်တၢ်. ယိၤဟၣ်ခိၣ် 10 ဆၢဖိ 10 န့ၣ် တဲဝဲဒ်လဲၣ်န့ၣ် ယိၤဟၣ်ခိၣ် 10 ဆၢဖိ 10, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤတဂၤလီၤ. ပှၤကွၢ်သိလၢအဂ့ၤတဂၤန့ၣ် ပာ်လီၤကွံာ်အသးသမူလၢအသိဂီၢ်လီၤ. မ့မ့ၢ်ပှၤဒိးလဲအသးဒီး တမ့ၢ်ဘၣ်ပှၤကွၢ်သိဘၣ်. လၢသိတမ့ၢ်ဘၣ်အတၢ်ဘၣ်. တုၤအထံထွံၣ်မံၤဟဲဒီး ဃ့ၢ်သဒၣ်ကွံာ်သိဒီးထွံၣ်မံၤ ဂုာ်အ့ၣ်အီၤ ဒီးမၤလီၤပြံလီၤပြါကွံာ်သိတဖၣ်လီၤ. အဝဲအံၤန့ၣ် ယိၤဟၣ်ခိၣ် 10 ဆၢဖိ 10, 10 န့ၣ် လၢအဝဲ ယဖးတၢ်မုၢ်ဂီၤတဘၣ်ဒီးဘၣ်. 10 န့ၣ် တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးကဟုၣ်ကဒါဒီး မၤသံတၢ်ဒီးမၤဟးဂီၤတၢ်ဒီး တဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူဒီးန့ၢ်ဘၣ်အါအါကလဲာ်ဒီး ယဟဲယဲလီၤ. ကစၢ်ခရံာ်န့ၣ် တဟဲဒ်သိးကဟုၣ်တၢ်ဘၣ်. ကစၢ်ခရံာ်န့ၣ် တဟးဟုၣ်န့ၢ်ပှၤသိဘၣ်. ကစၢ်ခရံာ်န့ၣ် တဟးမၤသဘံၣ်သဘုၣ်တၢ်ဘၣ်. နာ်က့ဒီး ပယီၤသရၣ်အိၣ်အါမးမုၢ်မဆါတနံၤညါ, တၢ်အိၣ်ဖှိၣ်အိၣ်ဒီးပယီၤသ့ၣ်တဖၣ်အိၣ်အါမးလၢ ကဟုၣ်တၢ် ကမၤလီၤဖးတၢ်, ကဟးဟုၣ်ပှၤသိ, ပှၤမၤတၢ်သးခုကစီၣ်လီၤ. တၢ်ကရၢကရိ တနီၤနီၤန့ၣ် မ့ၢ်ဟဲတုၤလၢ တၢ်အိၣ်ဖှိၣ်တတီၤဂ့ၤတတီၤဂ့ၤန့ၣ် တၢ်အိၣ်ဖှိၣ်တဲဖးလီၤနၤ, တၢ်အိၣ်ဖှိၣ်လီၤဖးလီၤနၤ, ပာ်လီၤနၤ. အဝဲပတၢ်လၢပကဘၣ်ပလီၢ်ပသးလၢ တၢ်အယီၤအဘျၣ်သ့ၣ်တဖၣ်လၢ တၢ်အိၣ်ဖှိၣ်လၢမုၢ်မဆါ ပကဘၣ်လဲၤခီဖျိ ပကဘၣ်ကွၢ်ဆၢၣ်မဲာ်ပဝဲ တၢ်ကမၤသးလၢမုၢ်နံၤခံကတၢၢ်သ့ၣ်တဖၣ်. အဃိဒီး လၢပသိးပကျါအံၤ ဒ်တဂီၤညါအံၤ ယသံကွၢ်သရၣ်ဒိၣ်ရိဘိ လၢနတၢ်အိၣ်ဖှိၣ်ပူၤပယီၤဧါ, တအိၣ်ဘၣ်. ဒီးယနာ်စဲဃဲးလၢတအိၣ်ဘၣ်လီၤ. ပကမ့ၢ်သကိးခရံာ်ဖိတံၢ်နီၢ်, ခရံာ်ဖိနီၢ်နီၢ်, ခရံာ်ဖိနီၢ်ကီၢ်, ခရံာ်ဖိမ့မ့ၢ်ကညီဒီးကညီ လီၤလဲၤလီၤ. ခရံာ်ဖိမ့မ့ၢ် Brahma ဒီး Brahma လီၤလဲၤ, ခရံာ်ဖိမ့မ့ၢ်ကချ့ၣ်ဒီးကချ့ၣ်, ဖျါဖျိဖျါဖျါဒ်ခရံာ်ဖိအက့ၢ်အဂီၤလၢပှဲၤ, သုတမ့ၢ်ခရံာ်ဖိပယီၤ ခရံာ်ဖိအယီၤအဘျၣ်တဂ့ၤ. ပကပလီၢ်ပသး လၢတၢ်သးဟ့သ့ၣ်တဖၣ်, တၢ်အိၣ်ဖျါသ့ၣ်တဖၣ်, ဒီးတၢ်ဟုၣ်တၢ်ဘျၣ်သ့ၣ်တဖၣ်လၢကဟံးန့ၢ်ကွံာ် ပတၢ်မ့ၢ်တၢ်လၢကစၢ်ခရံာ်ဟ့ၣ်ပှၤ လၢအမ့ၢ်တၢ်အမ့ၢ်အတီအနီၢ်နီၢ်, ကစၢ်ခရံာ်တဲ ယဟဲဒ်သိးယကဟ့ၣ်တၢ်မူလီၤ. မ်ပဝဲကိးဂၤဒဲး ပကပှဲၤဒီးတၢ်မူ, ပှဲၤဒီးကစၢ်ခရံာ်အတၢ်မ့ၢ်တၢ်နီၢ်နီၢ်လၢပပူၤ, ယွၤဆိၣ်ဂ့ၤသုတက့ၢ်. တၢ်ဘျုး.